ကဲအကလုၢ်သီမ့ၢ်တသီဘၣ်လဲၣ်လၢ YouTube သ့ၣ်တဖၣ်န့ၣ် ယဆိကမိၣ်အကလုၢ်သီနီၤ, လီၤဂာ်လၢတၢ်တခါန့ၣ်အဟူက့မ့ၢ်နီၤ. Reload က အလီၤဖးထံလံ မၤလၤဖးအါတဘူၣ်ဘၣ် ခဲကမၤမ့ၢ်အါန့ၣ်ဘၣ် ယလၢမံတန့ၢ်ဘၣ်နီၤ. Hello ဒ့မုၣ်ကၠီဒ့အစုချ့ Rosie too, how are you guys doing? Doris, Doris မ့ၢ် Doris လဲၣ်. ကဲ တဟါညါအံၤန့ၣ် ပကတဲမနုၤလဲၣ်နီၤ, ယဆိကမိၣ်တဟါညါအံၤန့ၣ် ယကတဲဘၣ်ဃး မင်းအောင်လှိုင် အဂ့ၢ်နီၤ. ပတကွၢ်ဝဲဒၣ်ကီၢ်ပယီၤတၢ်ကစီၣ်ဒ်ဖးယံာ်ကံလံနီၤ, ဘၣ်ဆၣ်ဒီးအဝဲန့ၣ် ပထံၣ်ဝဲဒၣ်န့ၣ် ခဲခဲအံၤတဝဲန့ၣ် မင်းအောင်လှိုင် တဝဲန့ၣ် ဆီတလဲကဒီးအသးလံနီၤ. တၢ်လၢကီၢ်ပယီၤသုးမီၤစိရိၤန့ၣ် အလီၤဂာ်ဒ်သိးခွံသ့ၣ်နါမ့ၢ်ဧါနီၤ, ဆီတလဲအလွဲၢ်တဘျီတမျိုးတဘျီမျိုးနီၤ, ခွံသ့ၣ်နါဒ်ခွံသ့ၣ်နါလီၤမ့ၢ်ဧါနီၤ, နေဝင်း သန်းရွှေ သိန်းစိန် ဘျီဒ်န့ၣ် မင်းအောင်လှိုင် ဘျီခဲအံၤန့ၣ် ထီၣ်ကဒီး အသီတဂၤနီၤ. အဃိန့ၣ် မင်းအောင်လှိုင် တဝဲန့ၣ် ဟ့ၣ်လီၤက့ၤဝဲဒၣ်အလီၢ်အလၤနီၤ. အခီၣ်ထံးန့ၣ် ပနၢ်ဟူလၢ မင်းအောင်လှိုင် စံၣ်လီၤဝဲဒၣ်လၢအလီၢ်အလၤလံနီၤ. ဆိကမိၣ်သး ဒီး မင်းအောင်လှိုင် အီၣ်ပ့ၤစ့လံနီၤ, မ့ၢ်အကလဲၤ vacation လၢ Thailand ဟီဧါ, မ့ၢ်အကလဲၤ vacation လၢ Malaysia ဟီဧါနီၤ. ဆိကမိၣ်သးလၢ မင်းအောင်လှိုင် တဂၤအံၤန့ၣ် မ့ၢ်သးပှၢ်ထီၣ်လံအဃိန့ၣ် မၤတပ့ၢ်လၢၤဘၣ်အဃိန့ၣ် စံၣ်လီၤလၢလီၢ်လၤဧါနီၤ. မ့ၢ်ဝဲလဲၣ်နီၤ, ဖုခီၣ်တဒုန့ၣ်ဒၣ် အခီၣ်ဒ့ဖုၣ်နာ်က့သ့ၣ်မ့ၢ်နီၤ, အတၢ်သးလီဒ်န့ၣ်တထံၣ်ဘၣ်နီၤ. အစံၣ်လီၤဝဲဒၣ်လၢ သုးခိၣ်ကျၢၢ်အလီၢ်မ့ၢ်နီၤ, ဘျီဒ်န့ၣ် အကထီၣ်က့ၤဝဲဒၣ်လၢ ကီၢ်ခိၣ်အလီၢ်, ဖးန့ၢ်ကီၢ်ပယီၤဝဲအံၤဖးန့ၢ်နီၤ. မင်းအောင်လှိုင် is playing too much. Oh my God, he's playing too much. Okay. ဖဲအံၤတဝဲန့ၣ် အတီထီၣ်ဝဲဒၣ်နီၤ, အဝဲန့ၣ် အတီထီၣ်က့ၤဝဲဒၣ် သုးခိၣ်ကျၢၢ်အလီၢ်န့ၣ် အတီထီၣ်က့ၤဝဲဒၣ် ပှၤလၢအမံၤမ့ၢ်ဝဲဒၣ် ကျော်စွာလင်း, မင်းအောင်လှိုင် တဝဲန့ၣ် တီထီၣ်က့ၤဝဲဒၣ် ကျော်စွာလင်း လၢအလီၢ်ဒၣ်ဝဲနီၤ. ဒီးအကစၢ်အီၤဒ်န့ၣ်နီၤ ဒုတပ်ရာထူးနှင့် ကာကွယ်ရေးဦးစီးချုပ်ကြီး ရာထူးတို့ကို လက်ရှိညှိနှိုင်းကွပ်ကဲရေးမှူးနီၤ, အဝဲန့ၣ် ဗိုလ်ချုပ်ကြီး ကျော်စွာလင်းနီၤ. ကျော်စွာလင်း တဝဲန့ၣ် ခဲခဲအံၤတဝဲန့ၣ် အဟံးမူဟံးဒါဘၣ်ဃးဝဲဒၣ်လၢ ဒုတပ်ချုပ် မ့ၢ်နီၤ, စံးတၢ်န့ၣ် သုးခိၣ်ကျၢၢ်ခံဂၤတဂၤနီၤ. ဒီးလါမၢ်ၡးသီ 30 အနံၤတဝဲန့ၣ် လၢ နေပြည်တော် ဖဲန့ၣ်န့ၣ် အဝဲသ့ၣ်မၤဝဲဒၣ် တၢ်ဟ့ၣ်လီၤ တၢ်ဆီတလဲဝဲဒၣ် တၢ်စိကမီၤနီၤ. မ့ၢ်ဘၣ်တဲန့ၣ် တမ့ၢ်အဆီတလဲဝဲဒၣ်ဘၣ်နီၤ, အ recycle ဝဲဒၣ်လီၤမ့ၢ်ဧါ, လဲၤတရံးဝဲဒၣ်ဖဲန့ၣ်လီၤမ့ၢ်ဧါနီၤ. အဃိန့ၣ် ဟ့ၣ်လီၤဝဲဒၣ်နီၤ စစ်ဦးစီးချုပ် န့ၣ် လၢအဝဲန့ၣ် ဒုတိယတပ်မတော်ကာကွယ်ရေးနီၤ, အဝဲန့ၣ် ပတဲတၢ်လဲၣ် သုးခိၣ်ကျၢၢ်လီၢ်လၤခံဂၤတဂၤနီၤ, ဟ့ၣ်လီၤဝဲဒၣ်လၢ ဗိုလ်မှူးချုပ် စိုးဝင်း, စိုးဝင်း ဦးစီးချုပ် ဒုတိယဗိုလ်ချုပ်မှူးကြီး စိုးဝင်းနီၤ. ဘျီန့ၣ် မ့မ့ၢ်ဒၣ်လၢ ဗိုလ်ချုပ်ကြီး ကျော်စွာလင်း အီၤဒ်န့ၣ် ကဲဒၣ် ဒုတပ်ချုပ် နီၤ, တၢ်န့ၣ်အလီၤဆီလိာ်သးကလဲၣ်နီၤ, တၢ်အံၤ ကီၢ်ပယီၤ ယတတဲပယီၤကျိာ်ဖးယံာ်လံအဃိန့ၣ် တဘျီတခီၣ် ယတဲက့ၤတဘၣ်လီၤဖိမံၤလဲၣ်ဘၣ်နီၤ. အဃိန့ၣ် ခဲခဲအီၤဒ်န့ၣ် မင်းအောင်လှိုင် အီၤဒ်န့ၣ်နီၤ အတဲဝဲဒၣ်လၢ ပှၤကမျၢၢ်ဒၣ်ဝဲနီၤ, ပှၤကမျၢၢ်ဒၣ်ဝဲန့ၣ် ဃုထၢထီၣ်ဝဲဒၣ်လၢ အဝဲကဘၣ်ထီၣ်ဝဲဒၣ်လၢကီၢ်ခိၣ်ဒဲးနီၤ. အဃိန့ၣ် မ့ၢ်ကမျၢၢ်ဖဲလဲၣ်တဂၤ ဃုထၢထီၣ်လၢအကဘၣ်ထီၣ်ဝဲဒၣ်ကီၢ်ခိၣ်လဲၣ်န့ၣ် အီၤဒ်န့ၣ် ပတသ့ၣ်ညါဘၣ်. ဘၣ်ဆၣ်ဒီး အသ့ၣ်အကစၢ်တီထီၣ်လိာ်သးကဒဲကဒဲလီၤမ့ၢ်နီၤ, အသ့ၣ်အကစၢ်တီထီၣ်လိာ်သးကဒဲကဒဲနီၤ, ကဲထီၣ်လၢ အဝဲန့ၣ် မ့ၢ်အလီၤထီၣ်လၢကီၢ်ခိၣ်ဂၤဒ်လီၤနံၤဂီၢ်လီၤနီၤ, ခီဖဲအံၤန့ၣ် ဘၣ်ကွဲးဒၣ် အဝဲန့ၣ်တခါနီၤ. အဃိန့ၣ် သုဆိကမိၣ်ဒ်လဲၣ် ဒီပုၢ်ဝဲၢ်သ့ၣ်နီၤ, သုဆိကမိၣ်ဒ်လဲၣ်. ပှၤယကိးလၢဖးထံကဲ အံၣ်စရ့လးတၢ်အိၣ်သးမၤဒ်လဲၣ်နီၤ, ပကတဲအံၣ်စရ့လးတၢ်အိၣ်သးခဲအံၤနၢ်ဟူဧါနီၤ, ပတဲမ့ၢ်အီၤလၢအဂ့ၢ်တစဲးမ့ၢ် ပကတဲအံၣ်စရ့လးတၢ်အိၣ်သး Okay. ကဲ ပကွၢ်ကဒီးလၢအဝဲန့ၣ် Iran ဒီးအဝဲန့ၣ် အံၣ်စရ့လး ဒီးတၢ်ဒုးတၢ်ယၤတၢ်အိၣ်သးခဲအံၤန့ၣ် မၤသးဒ်လဲၣ်နီၤ. ဒီးတနံၤညါအံၤန့ၣ် တၢ်တဲဝဲဒၣ်လၢ Kuwait tanker နီၤ, စံးတၢ်န့ၣ် ကဘီဖးဒိၣ်လၢအတီဝဲဒၣ်ရ့ၣ်နီၣ်သိဒၣ်ဝဲန့ၣ် drone ဘၣ်ဝဲဒၣ်အီၤနီၤ, ဘၣ်ခးလီၤဝဲဒၣ်လၢ drone နီၤ, ဘျီဒ်န့ၣ် တၢ်ဘၣ်ယိၣ်အိၣ်ဝဲဒၣ်လၢ ရ့ၣ်နီၣ်သိဒၣ်ဝဲန့ၣ် ကလီၤလူနီၤ, ဒီပုၢ်ဝဲၢ်ရ့ၣ်နီၣ်သိမ့ၢ်လီၤလူလၢပီၣ်လဲၣ်ပူၤန့ၣ်ယါ နမၤကဆှီကီမးနီၤ, ဆၣ်ဖိကီၢ်ဖိသ့ၣ်မတၤသ့ၣ်န့ၣ် အဝဲသ့ၣ်မ့ၢ်အီဘၣ်န့ၣ် အဝဲသံန့ၣ်နီၤ, မၤဟးဂီၤစ့ၢ်ကီးဝဲဒၣ်တၢ်မုာ်တၢ်ဘိသ့ၣ်နီၤ, အဃိန့ၣ် တၢ်လၢသိန့ၣ်ယါ မၤဟးဂီၤဝဲဒၣ် ဟီၣ်ခိၣ်ညါထံၣ်သ့ၣ်မတၤသ့ၣ်မ့ၢ်နီၤ, အဃိန့ၣ် ဒီး CNN ဒီး ပဖးဂီၤတၢ်ကစီၣ်တစဲးဒီး ဝဲမ့ၢ် subscribe လဲၤလူၤကဒီးနီၤ, အဃိန့ၣ် တနံၤညါအံၤန့ၣ် ကဲထီၣ်ဝဲဒၣ်နီၤ, ဒီးတၢ်စံးဝဲဒၣ်လၢအဝဲန့ၣ် Donald Trump တဝဲန့ၣ် ခဲအံၤတဝဲန့ၣ် အဝဲတဲဝဲဒၣ် Iran တဝဲ အမ့ၢ်တအိးထီၣ်က့ၤဝဲဒၣ် Hormuz Strait နီၤ, စံးတၢ်န့ၣ် ပီၣ်လဲၣ်ကဆူလၢ ကဘီလၢအတီဝဲဒၣ်ရ့ၣ်နီၣ်သိသ့ၣ်တဖၣ် ဟးထီၣ်ခီလီၤဝဲဒၣ်အလီၢ်တဘၣ်န့ၣ် Donald Trump တဲဝဲဒၣ်လၢအကမၤဟးဂီၤနီၤ, အကကွံာ်လီၤဝဲဒၣ်မ့ၣ်ပိၢ်ဒီးမၤဟးဂီၤကွံာ်ဝဲဒၣ် Iran energy source ခဲလၢာ်ခဲဆ့ဒၣ်ဝဲနီၤ, ဒီးခဲခဲအံၤဒၣ်လဲာ်န့ၣ် အမဲရကၤဒီးအံၣ်စရ့လးတဝဲန့ၣ် မၤဟးဂီၤကွံာ်ဝဲဒၣ် 100 Iran scientist တၢ်လီၢ်သ့ၣ်တဖၣ်နီၤ, ခဲလၢာ်ခဲဆ့နီၤ, ဒီးတၢ်လၢ scientist တၢ်လီၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ဒ်သိးအဝဲသ့ၣ် အဝဲသ့ၣ်တ့ထီၣ်ဝဲဒၣ် nuclear သ့ၣ်တၢ်စုကဝဲၤသ့ၣ်နီၤ, ဒီးလၢတၢ်ဒုးတၢ်ယၤကဲထီၣ်ဝဲန့ၣ် Iran န့ၣ် အတဲဝဲဒၣ်လၢအတၢ်စုကဝဲၤလၢအခးတၢ်လၢအလဲၤလၢအယံာ်နီၤ, လၢ continental န့ၣ် တအိၣ်ဘၣ်နီၤ, နာ်က့သ့ၣ် မျိာ်သၣ်ဖးဒိၣ်တဖျၢၣ်န့ၣ် ခးလီၤဝဲဒၣ်လၢ India ပီၣ်လဲၣ်ပူၤထဲန့ၣ်ညါနီၤ, စံးတၢ်န့ၣ် Iran တဝဲန့ၣ် မ့ၢ်အဲၣ်ဒိးခးလီၤဝဲဒၣ် မ့ၢ်အဲၣ်ဒိးခးလီၤဝဲဒၣ် ယူရပၤသ့ၣ်န့ၣ် ခးဝဲဒၣ်တုၤလီၤကီၢ်ယူရပၤသ့ၣ်န့ၣ်နီၤ, အဃိသတးန့ၣ် Donald Trump မၤဝဲဒၣ်တၢ်ဆၢတဲာ်လၢကခးလီၤဝဲဒၣ် Iran ကမၤဟးဂီၤဝဲဒၣ်တၢ်စုကဝဲၤတၢ်သ့တၢ်ဘၣ်ဝဲန့ၣ် မ့ၢ်ဝဲဒၣ်တၢ်ဆၢတဲာ်လၢအဂ့ၤလီၤမး, ဘၣ်မနုၤဃိလဲၣ် အဒိအဝဲမ့ၢ်တမၤဟးဂီၤဘၣ်ဖုးဒၣ်ခဲအံၤန့ၣ် ခါဆူညါတဝဲန့ၣ် Iran တဝဲန့ၣ် နမၤဝဲဒၣ်တနၢၤလၢၤဘၣ်, အတၢ်စုကဝဲၤသ့ၣ်တဖၣ်န့ၣ် အဝဲသ့ၣ်ပာ်ကီၤဃာ်ဝဲသ့ဃာ်ဝဲ မၤအါထီၣ်အါထီၣ်ဝဲဒၣ်ဒီဒူၣ်ဒီထၢမးနီၤ, သရၣ်မုၣ်ယခိၣ်ကနၣ် နတဲတၢ်လီၤပျံၤ ယမံမီၢ်လၢနတဲ ယသးခုညါ ယပၢၢ်ထီၣ်တမံၤလၢယသးဘၣ်ဒိညါဒီး ယဖးန့ၢ် ဘၣ်သးနၢ်ဟူတၢ်လီၤပျံၤ တမံမီၢ်ဖးန့ၢ်ယၤနီၤ, okay တဲပျးသုတၢ်လီၤပျံၤ ကွၢ်ဆိလၢဖဲအံၤနီၤ ဒီးဖဲအံၤန့ၣ် ပကွၢ်စၢ်ဝဲနီၤ ရ့ၣ်နီၣ်သိသ့ၣ်တဖၣ်ပှ့ၤထီၣ်ဝဲဒၣ် သုကသ့ၣ်ညါဝဲဒၣ်လီၤနီၤ, လီၤဆီဒၣ်တၢ် ဒီပုၢ်ဝဲၢ်လၢအိၣ်လၢအမဲရကၤသ့ၣ်တဖၣ်မ့ၢ်ဧါနီၤ, နီၣ်ကါလဲၤတၢ်မၤကိးနံၤဒဲးန့ၣ်နီၤ, တနွံတဘျီအစှၤကတၢၢ်န့ၣ် ဘၣ်ဘိလီၤကါသိမ့ၢ်ဧါနီၤ, လဲၤဘိလီၤကါသိန့ၣ် တယါဘၣ်လီၤမ့ၢ်ဧါ, ကါသိပှ့ၤထီၣ်နီၤ, အဃိန့ၣ် energy cost နီၤ, oil price rose Monday နီၤ, တနံၤညါအံၤတဝဲန့ၣ် US crude oils တဝဲန့ၣ်နီၤ ထီၣ်ဝဲဒၣ်လၢ the barrel န့ၣ် တပီၢ်လံနီၤ, barrel န့ၣ် သိ ရ့ၣ်နီၣ်သိပှၤဖၢနုာ်ဝဲဒၣ်လၢတၢ်ဂံၢ်ဘီကၢန့ၣ်မ့ၢ်နီၤ ကိးလၢ barrel နီၤ, ဒီးခဲအံၤဒၣ်ဝဲန့ၣ် တၢ်တဲဝဲဒၣ်လၢ US gas price န့ၣ် ရ့ၣ်နီၣ်သိအပှ့ၤန့ၣ် ထီၣ်ဝဲဒၣ်လၢ 3 dollar 99 cent နီၤ, အဃိန့ၣ် ထီၣ်ဖးဒိၣ်ညါနီၤ, လၢအပူၤကွံာ်တနံၤန့ၣ် လၢအပူၤကွံာ်တနံၤန့ၣ် ဖးစှၤညါဒံးမ့ၢ်နီၤ, အဃိန့ၣ် ထီၣ်လၢ 4 dollar လံမ့ၢ်ဘၣ်တဲန့ၣ်မ့ၢ်နီၤ, ရ့ၣ်နီၣ်သိတဂၤလၢ်န့ၣ် တဂၤလၢ် တလံၤ တဂၤလၢ်နီၤ, တဂၤလၢ်န့ၣ် ထီၣ်ဘးဝဲဒၣ်လၢ 4 dollar လံနီၤ, မၤကဲလဲၣ်လၢခံန့ၣ် မ့ၢ်လဲၤတၢ်မၤန့ၣ် ဘၣ်ဟးဒိသကိးလိာ်သးကါလီၤနီၤ, ပှၤယၤအံၤတၢ်ဒ်အစ့တပျ့ၤဘၣ်နီၤ, ဘၣ်နီၣ်ကါတခိၣ်တဂၤကန့ၣ် မ့ၢ်ဘၣ်ဒိဆါဒိၣ်စဲးနီၤ, ဒ်သိးနမ့ၢ်လဲၤမၤတၢ်လၢတၢ်မၤလီၢ်ကန့ၣ် လဲၤဒၢးသကိးကါနီၤ, ဟ့ၣ်စၢၤလိာ်သးကိးညါမ့ၢ်နီၤ, ရ့ၣ်နီၣ်သိအပှ့ၤထီၣ်လံနီၤ, ဘၣ်သ့ၣ်သ့ၣ်တနံၤညါအံၤတၢ်ကိၢ်ခါဒ်ပတဟးလိာ်ကွဲကဲဆိဘၣ်နီၤ, ပကဟးလီၤလၢ Minnesota ပူၤလၢအဘူးအတံၢ်ကန့ၣ်လီၤ. ကဲ ဒီးပကွၢ်ဝဲဒၣ်နီၤ တၢ်ကစီၣ် ဘၣ်ဃးဝဲဒၣ်လၢ tanker နီၤ, tanker စံးတၢ်န့ၣ် ကဘီဖးဒိၣ်လၢအတီဝဲဒၣ်ရ့ၣ်နီၣ်သိနီၤ, တၢ်စံးဝဲဒၣ်လၢ Dubai ပှၤဘၣ်မူဘၣ်ဒါတဝဲန့ၣ်နီၤ လၢတနံၤညါအံၤတဝဲန့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်လၢ Kuwait အကဘီတဘ့ၣ်လၢအတီဝဲဒၣ် crude oil တဝဲန့ၣ် Iran ခးလီၤဝဲဒၣ် drone လၢအဖီခိၣ်နီၤ, ဘျီန့ၣ် Dubai ပဒိၣ်တဲဝဲဒၣ်လၢတၢ်ဘၣ်ဒိဘၣ်ထံးဒုးတအိၣ်ဝဲဒၣ်ဘၣ်နီၤ, ပှၤအိၣ်လၢကဘီဖီခိၣ်လၢအမၤတၢ်လၢကဘီဖီခိၣ်အဒ်န့ၣ် အိၣ်ဝဲဒၣ် 24 ဂၤမ့ၢ်နီၤ, ဒီး Kuwait Petroleum Corporation နီၤ KPC တဝဲတဲဝဲဒၣ်လၢ အဝဲအကဘီတဘ့ၣ်လၢကိးဝဲဒၣ် Al Salmi တဝဲန့ၣ် တီဝဲဒၣ် ရ့ၣ်နီၣ်သိဖးအါညါမ့ၢ်နီၤ, အဃိသတးန့ၣ် Iran ခးလီၤဝဲဒၣ်အဝဲသ့ၣ်ရ့ၣ်နီၣ်သိကဘီဝဲန့ၣ် နာ်က့သ့ၣ်အီၤဒ်န့ၣ် တၢ်ဘၣ်ဒိဘၣ်ထံးသ့ၣ်တအိၣ်ဘၣ်နီၤ, ဒီး ရ့ၣ်နီၣ်သိလီၢ်လူသ့ၣ် လီၢ်ဆ့ၣ်လီၢ်လူသ့ၣ်တအိၣ်ဘၣ်, မ့ၢ်ကဲထီၣ်ဘၣ်ဖုန့ၣ် လီၤပျံၤဝဲဒၣ်ဖးဒိၣ်ညါနီၤ. ကဲဒီးခဲအံၤန့ၣ် ပကွၢ်ကဒီးဝဲဒၣ်လၢ Tehran တဝဲနီၤ. Tehran န့ၣ်မ့ၢ်ဝဲဒၣ် Iran အဝ့ၢ်ခိၣ်တဝဲနီၤ. Tehran တဝဲန့ၣ် တၢ်ပိာ်ဖးထီၣ်ဝဲဒၣ်ဖးဒိၣ်နီၤ. ဒီးဖဲအံၤန့ၣ်န့ၣ် တၢ်စံးဝဲဒၣ်နီၤ လၢ Iran အဝ့ၢ်ခိၣ်ဒီး Iran အဝ့ၢ်လၢ Isfahan ဖဲန့ၣ်တဝဲန့ၣ် လီၤဂာ်ဝဲဒၣ်လၢ Tuesday နီၤ, အခဲအံၤအဝဲသ့ၣ်အတၢ်လၢမုၢ်ခံနံၤလံမ့ၢ်နီၤ, အဝဲန့ၣ် တၢ်ကွံာ်လီၤပ့ၣ်ပိာ်ဝဲဒၣ်မ့ၣ်ပိၢ်တဝဲနီၤ, ဒီးတၢ်ပိာ်ဖးထီၣ်ဝဲဒၣ်နီၤ, ဘျီဒ်န့ၣ်လၢအဝ့ၢ်ခိၣ် Tehran ဖဲန့ၣ်တဝဲန့ၣ် မ့ၣ်အူဖးအူသ့ၣ်တဖၣ်န့ၣ် လီၤပျံၤဝဲဒၣ်, ဒီး video လၢပှၤ share ဝဲဒၣ်လၢ social media တဝဲန့ၣ်နီၤ, ပာ်ဖျါထီၣ်ဝဲဒၣ်လၢ တၢ်ပိာ်ဖးထီၣ်ဖးဒိၣ်နီၤ, video တခါန့ၣ် နကထံၣ်ဘၣ်ဝဲဒၣ်နီၤ. ဒီးအဝဲန့ၣ်ကဲထီၣ်ဝဲဒၣ်လၢအပူၤကွံာ်တနၣ်ရံၣ်ဝဲအံၤလီၤမ့ၢ်နီၤ, 48 မံးနံးဒ်လီၤ တၢ်ကစီၣ်ဝဲအံၤဟဲထီၣ်ဝဲဒၣ်န့ၣ်နီၤ, ဒီး တၢ်ပိာ်ဖးထီၣ်စ့ၢ်ကီးဝဲဒၣ်လၢ Iran အဝ့ၢ်ခိၣ်နီၤ, Tehran မုၢ်နုာ်ဖဲန့ၣ်ဒၣ်ဝဲနီၤ, satellite state affiliate Fars News Agency နီၤ, အဝဲသ့ၣ်အတၢ်ကစီၣ်သန့တဝဲန့ၣ် ပာ်ဖျါထီၣ်ဝဲဒၣ်, ဒီးလၢတနံၤညါအံၤဂီၤခီတဝဲန့ၣ်နီၤ, အံၣ်စရ့လးအသုးတဝဲန့ၣ် ဟ့ၣ်လီၤစ့ၢ်ကီးဝဲဒၣ်တၢ်ပလီၢ်လၢပှၤလၢအအိၣ်ဝဲဒၣ်လၢ အဝဲန့ၣ် Tehran သ့ၣ်တဖၣ်, အဃိန့ၣ် ဒ်လဲၣ်နမ့ၢ်တဲဝဲဒၣ်ဒ်လဲၣ်ဂ့ၤသ့ၣ်န့ၣ်နီၤ, အံၣ်စရ့လးန့ၣ် ထီဘိန့ၣ် အဝဲသ့ၣ်ဟ့ၣ်ပလီၢ်ဝဲဒၣ်ပှၤကမျၢၢ်လီၤ. ဟ့ၣ်ပလီၢ်ဝဲဒၣ်ပှၤကမျၢၢ်တဝဲ လၢအအိၣ်ဝဲဒၣ်လၢ Tehran ဖဲန့ၣ်တဝဲ, လီၤဆီဒၣ်တၢ်လၢအကိးဝဲဒၣ်လၢ Vard Ava တၢ်လီၢ်တၢ်ကျဲဖဲန့ၣ်ဒၣ်ဝဲနီၤ, တဲဝဲဒၣ်လၢအဝဲန့ၣ် ဒ်သိးအဝဲသ့ၣ်ကလဲၤကွံာ်လီၤဝဲဒၣ်မ့ၣ်ပိၢ်အကန့ၣ်မ့ၢ်သ့ၣ်မ့ၢ်နီၤ, ဒီး blackout ကအိၣ်ထီၣ် ကကဲထီၣ်ဝဲဒၣ် ဒ်သိးမ့ၣ်အူဖးအူလီၤပံာ်သ့ၣ်မတၤသ့ၣ်နီၤ ကကဲထီၣ်ဝဲဒၣ်နီၤ, ကဲ ဒီးပကွၢ်စၢ်ဝဲတနံၤညါအံၤတဝဲန့ၣ် ဘၣ်ဃးလၢတၢ်ဒုးတၢ်ယၤအဂ့ၢ်န့ၣ် အမဲရကၤသုးဝဲၤလီၢ်ခိၣ်သ့ၣ်တဝဲန့ၣ် တဲဝဲဒၣ်ဒ်လဲၣ်နီၤ, အဝဲန့ၣ် Pentagon နီၤ, ဒီပုၢ်ဝဲၢ် ဟဲအိၣ်လၢဖဲအံၤဒီး မၤလိမၤဒိသးစဲးနီၤ, ကဲထီၣ် citizen လံနီၤ, သုးဝဲၤလီၢ်ခိၣ်သ့ၣ်အိၣ်ဖဲလဲၣ်နီၤ, ဝ့ၢ်ခိၣ်သ့ၣ်မနုၤမတၤသ့ၣ်နီၤ, မၤလိမၤဒိထီၣ်သးစဲးနီၤ, အဃိန့ၣ် Pentagon လၢအမ့ၢ်ဝဲဒၣ်အမဲရကၤသုးဝဲၤလီၢ်ခိၣ်သ့ၣ်တဝဲန့ၣ်နီၤ, တနံၤညါအဝဲသ့ၣ်မၤဒၣ် briefing နီၤ, စံးတၢ်န့ၣ် ဟ့ၣ်လီၤဝဲဒၣ်တၢ်ကစီၣ်သ့ၣ်တဖၣ်နီၤ, ပာ်ဖျါထီၣ်ဝဲဒၣ်နီၤ, ဒီးတနံၤညါအံၤန့ၣ်နီၤ Defense Secretary နီၤ, တၢ်ဒီသဒၢအနဲၣ်ရွဲၣ်လၢအမ့ၢ်ဒၣ် Pete Hegseth တဝဲန့ၣ် အဝဲဃုာ်ဝဲဒၣ်ဒီး Joint Chief General Dan Caine နီၤ, အဝဲသ့ၣ်ကတိၤလီၤဝဲဒၣ်တၢ်နီၤ, ဒီးအဝဲသ့ၣ်ကတိၤလီၤဝဲဒၣ်တၢ်ဒီးအဝဲန့ၣ် ပာ်ဖျါထီၣ်ဝဲဒၣ်နီၤ လၢတၢ်ဒုးတၢ်ယၤလၢ Middle East တဝဲနီၤ, ဒီးခဲခဲအံၤတဝဲန့ၣ် Donald Trump တဝဲအီၤဒ်န့ၣ်နီၤ အဝဲတဲဝဲဒၣ်လၢအ negotiate ဝဲဒၣ်ဒီး Iran မ့ၢ်နီၤ, နာ်က့ Iran သ့ၣ်ဒီး အဝဲသ့ၣ်တပာ်ဖျါထီၣ်ဝဲဒၣ်လၢအ negotiate ဘၣ်နီၤ, တဲဝဲဒၣ်လီၤလၢအတ negotiate နီၤ, negotiate စံးတၢ်န့ၣ် တဲသကိးတၢ်မ့ၢ်နီၤ, တဲသကိးတၢ်လၢကမၤတၢ်မုာ်တၢ်ခုၣ်ဧါ ကပတုာ်တၢ်ဒုးဧါ က ညံၣ်လိာ်သးတၢ်ဂ့ၢ်တၢ်ကျိၤကန့ၣ်မ့ၢ်နီၤ, အဃိသတးန့ၣ် Donald Trump အီၤဒ်န့ၣ် အဝဲတဲဒၣ်လၢအဝဲညံၣ်လိာ်သးဒီး Iran နီၤ, နာ်က့ Iran ဒ်န့ၣ် တဲဝဲဒၣ်လၢအဝဲတညံၣ်လိာ်သးဘၣ်နထံၣ်ဧါနီၤ, ဒ်လဲၣ်ဂ့ၤသ့ၣ်န့ၣ် Donald Trump ဆှၢလီၤအါထီၣ်ဝဲဒၣ်သုးသ့ၣ်တဖၣ်လၢမုၢ်ထီၣ်တၢ်ခၢၣ်သးဖးအါညါ, ဒီးတဲဝဲဒၣ်လၢ တၢ်ဒုးတၢ်ယၤမ့ၢ်ဝံၤန့ၣ် အဝဲက control ဝဲဒၣ် Hormuz Strait နီၤ, အဝဲန့ၣ်ပီၣ်လဲၣ်ကဆူတခါန့ၣ်လၢ တၢ်တီဝဲဒၣ်ရ့ၣ်နီၣ်သိ, ဒီးခဲအံၤတဝဲန့ၣ် အဝဲမၢဝဲဒၣ် Iran သ့ၣ်တဖၣ် ဒ်သိးကမၤဝဲဒၣ်တၢ်ဆၢတဲာ်လၢကအီထီၣ်က့ၤဝဲဒၣ် Hormuz Strait တကးဒံးဘၣ်န့ၣ်နီၤ ကမၤဝဲဒၣ် negotiate, မ့ၢ်ဘၣ်တဲနမ့ၢ်ဒိကနၣ်ဝဲဒၣ်တၢ်ကစီၣ်သ့ၣ်တဖၣ်လၢအကဲ propaganda မ့ၢ်နီၤ, စံးတၢ်န့ၣ် တၢ်ကစီၣ်သ့ၣ်တဖၣ်လၢအသးဟ့ဝဲဒၣ် Donald Trump သ့ၣ် ဒီးအသးဟ့ဝဲဒၣ်အမဲရကၤသ့ၣ်ဒ်န့ၣ် ပာ်ဖျါထီၣ်ဝဲဒၣ်လၢတၢ်ဒုးတၢ်ယၤဝဲအံၤန့ၣ် ဖျါလီၤဂာ်လၢအမဲရကၤတပၤန့ၣ် ရှဲဒံးဒံးဘၣ်မ့ၢ်နီၤ, အနီၢ်ကီၢ်ဒ်န့ၣ် အံၣ်စရ့လးဒီးအမဲရကၤမၤသံန့ၢ်ဝဲဒၣ်အဝဲသ့ၣ် အခိၣ်အနၢ်သ့ၣ်နီၤ, ဘူးကလၢာ်ဃၣ်ဃၣ် ခဲအံၤန့ၣ် အခိၣ်အနၢ်ဒၣ်လဲာ်န့ၣ် ထီၣ်ဝဲဒၣ်တဘူၣ်ဘၣ်. အဃိန့ၣ် Iran တဝဲန့ၣ်နီၤ အတၢ်စုကဝဲၤဒ်ကအိၣ်ဒံးဒၣ်ဖးအါညါ, ဘၣ်မနုၤဃိလဲၣ် အကဲဝဲဒၣ်ထံကီၢ်တဘ့ၣ်လၢအတ့ထီၣ်ဝဲဒၣ်တၢ်စုကဝဲၤလၢအနံၣ်ယံာ်လါအါညါမ့ၢ်ဧါနီၤ, အဃိသတးန့ၣ် တၢ်စုကဝဲၤဒ်ကအိၣ်ဒံးဝဲဒၣ်နီၤ လၢခးဆၢလီၤဝဲဒၣ် ဘၣ်ဆၣ်ဒီးစှၤလီၤဖးဒိၣ်လံနီၤ, ဒီးအဝဲသ့ၣ်အကလုၢ်အီၤဒ်န့ၣ် ဆူၣ်ဒိၣ်မး အကလုၢ်အီၤဒ်န့ၣ် ဒူဒိၣ်မးနီၤ, လၢဘၣ်ဃးဝဲဒၣ်လၢတၢ်ထီဒါက့ၤဝဲဒၣ်အမဲရကၤမ့ၢ် အံၣ်စရ့လးမ့ၢ်ဂ့ၤနီၤ, ဘၣ်ဆၣ်ဒီးအနီၢ်နီၢ်အီၤဒ်န့ၣ် အခိၣ်အနၢ်သ့ၣ်တဖၣ်သံဝဲဒၣ်ဒီဒူၣ်ဒီထၢ တုၤဒၣ်လဲာ်လၢပှၤကထီၣ်ဝဲဒၣ်အခိၣ်အနၢ်လၢ ပကတဲဒ်လဲၣ် အဝဲသ့ၣ်ဃုထၢထီၣ်ဝဲဒၣ်လၢ အဂၢၢ်အကျၢၤကန့ၣ်သ့ၣ်န့ၣ်နီၤ ဃုထၢဘၣ်ဝဲဒၣ်အခိၣ်အနၢ်သ့ၣ်တဖၣ်ကီ ခီဖျိလၢအခိၣ်အနၢ်သံဝဲဒၣ်ဒီဒူၣ်ဒီထၢနီၤ, အဝဲန့ၣ်မ့ၢ်ဝဲဒၣ်လၢအဝဲန့ၣ် မုၢ်ထီၣ်တၢ်ခၢၣ်သးဒီးယကကွၢ်အါထီၣ်န့ၢ်ဝဲဒၣ်သု ဘၣ်ဃးဝဲဒၣ်လၢအံၣ်စရ့လးတပၤတဝဲနီၤ, Okay, အဝဲန့ၣ် No Kings protest yesterday. Okay, ဒီးမဟါကတနံၤတဝဲန့ၣ် လၢကီၢ်အမဲရကၤဒီတဘ့ၣ်တဝဲန့ၣ် အဝဲသ့ၣ် protest ထီဒါဝဲဒၣ် Donald Trump နီၤ, ဒီး protest တခါအံၤန့ၣ် ကိးဝဲဒၣ်လၢ No King နီၤ, အဝဲသ့ၣ်တဲဒၣ်လၢစီၤပၤတအိၣ်ဘၣ်နီၤ, အဃိသတးန့ၣ် မ့ၢ်အထံၣ်ဝဲဒၣ် Donald Trump လၢအကဲစီၤပၤဟီဧါနီၤ, ယတဲတဘၣ်ဘၣ် ပှၤသ့ၣ်တဖၣ်အံၤတၢ်ထံၣ်နီၤ, ဘၣ်မနုၤဃိလဲၣ် ယနၢ်ပၢၢ် Donald Trump မၤတၢ်သ့ၣ်တဖၣ်အံၤန့ၣ်နီၤ, ပတစဲးခဲလၢာ်ဘၣ် ပတဘၣ်ပသးခဲလၢာ်ဘၣ်ဒ်မ့ၢ်နီၤ, ဘၣ်ဆၣ်ဒီးယတထံၣ်လၢအလီၤဂာ်စီၤပၤနီတမံၤမ့ၢ်နီၤ, နာ်က့သ့ၣ်အီၤဒ်န့ၣ် Democrats ဒီး Liberal သ့ၣ်တဖၣ်န့ၣ်နီၤ, အဝဲသ့ၣ် protest ဝဲဒၣ်နီၤ, လၢအကိးဝဲဒၣ်လၢ No King Rallies ဒၣ်ဝဲနီၤ, ဒီးပှၤလၢအကထိလၢအကထိသ့ၣ်တဖၣ်န့ၣ်နီၤ, ပာ်ဖျါထီၣ်ဝဲဒၣ်သးနီၤ, လီၤဆီဒၣ်တၢ်ဒ်သိး အမဲရကၤဝဲလဲၣ်, လီၤဆီဒၣ်တၢ်ဒ်သိးလၢအဝဲန့ၣ် Minnesota ကီၢ်စဲၣ်ဒ်န့ၣ်နီၤ, အဝဲန့ၣ် ပှၤ protest ဒီဒူၣ်နီၤ, ဒီးတၢ်စံးဝဲဒၣ်လၢပှၤဟဲပာ်ဖျါထီၣ်သးန့ၣ်နီၤ, အိၣ်ဝဲဒၣ်လၢအ million နီၤ, အ million ညါနီၤ, ပှၤလၢ အဝဲန့ၣ်အထီဒါဝဲဒၣ် Donald Trump ဒီးကအိၣ်ဝဲဒၣ်နီၤ, ဘၣ်မနုၤဃိလဲၣ်, မ့ၢ်ဘၣ်တဲန့ၣ် ကီၢ်အမဲရကၤဝဲအံၤန့ၣ်နီၤ, population အိၣ်ဝဲဒၣ် အကကွဲၢ် 300 မ့ၢ်ဧါနီၤ, အကကွဲၢ် 300 န့ၣ်နီၤ, အစဲး Donald Trump တဝး, အတစဲး Donald Trump တဝးနီၤ, အဃိသတးန့ၣ် ဖးအါညါမ့ၢ်နီၤ, ဖးအါညါ အဝဲန့ၣ်, ဒီး No King Rally ဝဲအံၤန့ၣ်နီၤ, ပှၤဟဲ ပာ်ဖှိၣ်ထီၣ်သးနီၤ, လၢ Saturday တဝဲနီၤ, အဝဲသ့ၣ်ထီဒါဝဲဒၣ် Iran တၢ်ဒုးနီၤ, ထီဒါဝဲဒၣ် Donald Trump အတၢ်မၤလၢအစးထီၣ်ဒုးဝဲဒၣ် Iran နီၤ, ကိးဝဲဒၣ်လၢ No King Rallies လၢကီၢ်အမဲရကၤဒီတဘ့ၣ်, ဃုာ်ဝဲဒၣ်လၢကီၢ်ယူရပၤဒ်နီၤ, ကီၢ်ယူရပၤသ့ၣ်တဖၣ်နာ်က့ အပျုၢ်တမံၤက့နီၤ မ့ၢ်ဘၣ်တဲဒ်ဒီး တမ့ၢ်အထံကီၢ်ဘၣ်နာ်က့သ့ၣ်နီၤ, အဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢ အမဲရကၤအစိကမီၤတဝဲန့ၣ် တလးလီၤသးဆံးအါလဲၣ်နီၤ, တုၤလၢပှၤလၢကီၢ်ယူရပၤသ့ၣ်တဖၣ်နာ်က့ ဘၣ်ခဲဝဲဖးဒိၣ်ညါနီၤ, အဃိန့ၣ် နကွၢ်စး ကီၢ်ယူရပၤတၢ်ကစီၣ်သ့ၣ်န့ၣ်နီၤ, အမဲရကၤတ care နီၤ, we don't care နီၤ, Canada တၢ်ကစီၣ်သ့ၣ်န့ၣ် we don't care, UK အတၢ်ကစီၣ်သ့ၣ်န့ၣ် we don't care, Australia အတၢ်ကစီၣ်သ့ၣ်န့ၣ် we don't care နီၤ, ပတ care ဘၣ်. နာ်က့အမဲရကၤတၢ်ကစီၣ်န့ၣ် ပှၤ care လၢဟီၣ်ခိၣ်ဒီဘ့ၣ်လီၤ. ပှၤအိၣ်လၢတၢ်ကစီၣ်လၢကီၢ်ယူရပၤဒီး focus ဝဲဒၣ်အမဲရကၤထံရူၢ်ကီၢ်သဲးနီၤ, Donald Trump တၢ်ဖံးတၢ်မၤနီၤ, တၢ်ကစီၣ်သန့လၢ အဝဲန့ၣ် Canada သ့ၣ်, တၢ်ကစီၣ်သန့လၢ Australia သ့ၣ်, တၢ်ကစီၣ်သန့လၢဟီၣ်ခိၣ်ဒီဘ့ၣ်ဃၣ်ဃၣ်လီၤနီၤ, focus ဝဲဒၣ် Donald Trump တၢ်ဟူးတၢ်ဂဲၤနီၤ. တမံၤန့ၣ်မ့ၢ်ပတစဲးတၢ်ဟူးတၢ်ဂဲၤဘၣ်အိၣ်ဝဲဒၣ်ဒီဒူၣ်, အဂၤတမံၤပှၤလၢအစဲးအိၣ်ဒီဒူၣ်, အဂၤတမံၤအီၤဒ်န့ၣ်နီၤ, ပာ်ဖျါထီၣ်ဝဲဒၣ် အမဲရကၤဝဲအစိကမီၤတဝဲန့ၣ် တလးလီၤသးဆံးအါလဲၣ်, တုၤလၢတၢ်မၤသးတမံၤလၢ်လၢ်န့ၣ် ပှၤဘၣ်ကွၢ် ပှၤဘၣ်လူၤ ဘၣ်မနုၤဃိလဲၣ် ကဘၣ်ဘျးဝဲဒၣ်ဟီၣ်ခိၣ်ဒီဘ့ၣ်. ခဲခဲအံၤတဝဲန့ၣ် လၢယိၤကီၢ်လီၤဆီဒၣ်တၢ်လၢကီၢ်ပယီၤန့ၣ် ပှၤနီၤ ရ့နီၣ်သိတဝဲန့ၣ်နီၤ, ယတၢ်တဘိန့ၣ် ယတၢ်တဘိလဲၣ် ပာ်ထီၣ်တၢ်ဂီၤဂၤထီလၢ ရ့နီၣ်သိန့ၣ်ကၤညါနီၤ, ဘျီဒ်န့ၣ် ပှၤဘၣ်ရဲၣ်လီၤသးန့ၣ် အ့ၣ်ကျဲဖးထီကတၢၢ်တၢၢ်နီၤ လၢကန့ၢ်ဘၣ်ရ့နီၣ်သိန့ၣ်ဧါနီၤ. ဘျီဒ်န့ၣ် ပှၤလၢကီၢ်ပယီၤန့ၣ် ပှၤကါအိၣ်တနီၤလၢအတ register ဝဲဒၣ်ဘၣ်နီၤ, အကိးဝဲဒၣ်လၢ without မ့ၢ်နီၤ, ဒီးပှၤတဲဒၣ်လၢ ပှၤလၢအကါလၢ without ဒူၣ်န့ၣ် တၢ်တဒုးဘိးလီၤဝဲဒၣ်အကါသိဘၣ်နီၤ. အနီၢ်ကီၢ်န့ၣ်နီၤ ပှၤကါန့ၣ် register ဂ့ၤ တ register န့ၣ် တၢ်လၢနဆါကါသိန့ၣ် ပှၤကမျၢၢ်အဂီၢ်န့ၣ် ကြၢးဘိးလီၤပှၤကါခဲလၢာ်လီၤမ့ၢ်ဧါနီၤ. ဘၣ်ဆၣ်ဒီး အဝဲသ့ၣ်မၤဝဲဒၣ်ကန့ၣ်နီၤ. အဃိန့ၣ် လၢကီၢ်အမဲရကၤတဝဲ okay, back to story နီၤ, ကီၢ်အမဲရကၤန့ၣ်နီၤ organizer နီၤ, စံးတၢ်န့ၣ် ပှၤလၢအကရၢကရိထီၣ်ဝဲဒၣ်တၢ်နီၤ, the first two round of No King rallies နီၤ, အဝဲသ့ၣ် မၤဝဲဒၣ် No King rally မ့ၢ်နီၤ, ထီဒါဝဲဒၣ် Donald Trump ဒီးကိးဝဲဒၣ်လၢ No King နီၤ, စီၤပၤတအိၣ်ဘၣ်နီၤ, တၢ် protest ဝဲအံၤန့ၣ်နီၤ, ပှၤကအိၣ်ဝဲဒၣ်နီၤ, ထီၣ်ဘးဝဲဒၣ်လၢ ယဲၢ်ကကွဲၢ်ညါနီၤ, လၢလါ June အီၤဒ်န့ၣ်နီၤ, တဲဝဲဒၣ်လၢ နွံကကွဲၢ် in October နီၤ, in June and 7 million in October နီၤ. လၢအပူၤကွံာ်တနံၤအံၤနီၤ, လၢ Saturday အီၤဒ်န့ၣ်နီၤ, တၢ်ပာ်ဖျါထီၣ်ဝဲဒၣ်လၢပှၤဃိးကကွဲၢ်ညါနီၤ, ပှၤဃိးကကွဲၢ်ညါ protest ထီဒါဝဲဒၣ် Donald Trump ဒၣ်ဝဲလၢအကိးဝဲဒၣ်လၢ No King Rally နီၤ, ဒီး event နီၤ, စံးတၢ်န့ၣ် ပှၤ protest တၢ်န့ၣ်နီၤ, ဟီၣ်ခိၣ်ဒီဘ့ၣ်နီၤ, တၢ်လီၢ်န့ၣ် အတီၤန့ၣ် 3300 ညါနီၤ, 3300 ညါနီၤ, အဃိသတးန့ၣ် နမ့ၢ်ကွၢ်ဒီး တမံၤနီၤ, လၢ Joe Biden အစိၤခါန့ၣ် အတမၤတၢ်နီတမံၤဘၣ် မ့ၢ်ဧါနီၤ, ကဲကီၢ်ခိၣ်နာ်က့ အမံကၠိမံခ့ မံကၠိမံခ့ဒီး ဝံၤကန့ၣ်တနံၤတနံၤနီၤ, တဘၣ်နီတမံၤဘၣ်နီၤ. Donald Trump ဂၤဒီး အထီၣ်ဘျီဒ်န့ၣ် အမၤအါတလၢကဒီးနီၤ, တုၤဒၣ်လဲာ်လၢပှၤအိၣ်ဘှံးအိၣ်သါတချုးဘၣ် ပှၤ protest အီၤလၢအကကွဲၢ်သ့ၣ်တဖၣ်ညါ, ဒီး ပှၤလၢအဝဲန့ၣ်အကထိသ့ၣ်တဖၣ်နီၤ, အဝဲန့ၣ်လၢ Minnesota အဝ့ၢ်ခိၣ်တၢ်သူၣ်ထီၣ်မဲာ်ညါတဝဲန့ၣ်နီၤ, အဝဲသ့ၣ်ကၠီၣ်ဝဲဒၣ်အမဲရကၤနီၣ်တယၢ် ကၠီၣ်ဝဲဒၣ် sign သ့ၣ်တဖၣ်မ့ၢ်ဂ့ၤနီၤ, ဘျီန့ၣ် protest ဝဲဒၣ် No King မ့ၢ်နီၤ. အဃိန့ၣ် မ့ၢ်မဟါကနံၤသုစံၣ်လီၤက့ၤနီၤ, ယတစံၣ်လီၤအဃိန့ၣ် တသ့ၣ်ညါဘၣ်နီၤ. အါတက့ၢ်ပှၤမ့ၢ် protest န့ၣ်လၢ Capitol နီၤ, လၢအဝဲန့ၣ် ဝ့ၢ်ခိၣ်အဝဲန့ၣ်တၢ်သူၣ်ထီၣ်မ့ၢ်ဂ့ၤ, မ့တမ့ၢ်ဒီးလၢ downtown နီၤ, မ့ၢ်လၢ Minneapolis ဖဲန့ၣ်သ့ၣ်မ့ၢ်နီၤ. အဃိန့ၣ် ဝဲပအိၣ်လၢ မ့ၢ်ပအူသ့ၣ် ပအိၣ်လၢတၢ်ကစီၣ်သ့ၣ်တဖၣ်ဒ်အ့စ့လီၤနီၤ, ဒီးပတကနၣ်ဃုာ်တၢ်ဘၣ်ဒီးဝံၤလီၤနီၤ, မ့ၢ်ဧါ. အဃိန့ၣ် ခါဆူညါပှၤမ့ၢ် protest ဒီး ဘၣ်လဲၤဃုာ်လၢပှၤကျါတဘျီက့ၤနီၤ, လဲၤကွၢ်ပၠီၣ်စၣ်ကွၢ်မ့ၢ်နီၤ, မ့ၢ်ဧါနီၤ. Okay, ဒီးဘၣ်ဃးဝဲဒၣ်လၢအဝဲန့ၣ် No King Rallies နီၤ, ပှၤ protest ထီဒါ Donald Trump ဒီဒူၣ်ဒီထၢဝဲအံၤန့ၣ်နီၤ, Donald Trump အကစၢ်တဲဝဲဒၣ်ကလဲၣ်သုသ့ၣ်ညါ အတဲဝဲဒၣ်လၢ တၢ်ဘျုးလၢသုဝဲသ့ၣ်တဖၣ်န့ၣ် သုဂဲၤလိာ်ဝဲဒၣ်ဒီးသု အဝဲန့ၣ် protest ဝဲဒၣ်လၢ ဒ်သိးစီၤပၤသုတအိၣ်တဂ့ၤမ့ၢ်နီၤ. အဃိန့ၣ် စီၤပၤဒ်တအိၣ်ဘၣ်နီၤ, နာ်က့သ့ၣ် ယၤယကဲဒံးဒၣ်သုကီၢ်ခိၣ်လီၤနီၤ. အတဲဒၣ်န့ၣ်မ့ၢ်က့ၤနီၤ, နသးဟ့ Donald Trump ဒ်လဲၣ်ဒ်လဲၣ်ဂ့ၤသ့ၣ်န့ၣ် အကဲနကီၢ်ခိၣ်လီၤ, နမၤတဘၣ်မ့ၢ်ဧါနီၤ. Okay, နမၤတဘၣ်နီၤ. ကဲ မတၤသ့ၣ်တဖၣ်ဆီၣ်ထွဲဝဲဒၣ် protest ဒ်သ့ၣ်တဖၣ်လဲၣ်နီၤ. တၢ်လၢကီၢ်အမဲရကၤန့ၣ်နီၤ protest သ့ၣ်တဖၣ်အံၤန့ၣ် တအိၣ်ထီၣ်ဝဲဒၣ်ခီလီခီလီဘၣ်. လၢအလီၢ်ခံတဝဲန့ၣ် တၢ်ကရၢကရိသ့ၣ်တဖၣ်လၢအဆီၣ်ထွဲဝဲဒၣ်အိၣ်ဝဲဒၣ်နီၤ, ဒီးအဝဲသ့ၣ်ဟ့ၣ်လီၤဝဲဒၣ်စ့သ့ၣ်တဖၣ်လၢအကကွဲၢ်လၢအကဘီညါ, ဒီးဒီပုၢ်ဝဲၢ်နီၤ ပှၤလၢအ protest သ့ၣ်တဖၣ်န့ၣ်နီၤ register ဝဲဒၣ်န့ၢ်ဘၣ်ဝဲဒၣ်စ့နီၤ. အဃိသတးန့ၣ် ပှၤ protest န့ၣ် အိၣ်လၢ state ဃၣ်ဃၢၤသ့ၣ် ဟး protest နီၤ, ဒ်သိးလၢ ICE ဟဲလီၤအခါန့ၣ် အဝဲသ့ၣ်အိၣ်လၢ state ဃၣ်ဃၢၤနာ်က့ ဟးလူၤမၤတံာ်တာ်ဝဲဒၣ် ICE တၢ်သဒူၣ်န့ၣ် ကဲဒၣ်ဒ်သိးပှၤဟ့ၣ်အီၤစ့ပိာ်စၢ်လီၤမ့ၢ်နီၤ. အဃိန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ No King protest ဝဲအံၤန့ၣ်နီၤ, အဝဲန့ၣ် တၢ်ကရၢကရိအဖု 500 တဝဲနီၤ, ဘျၢလီၤဝဲဒၣ် သူဝဲဒၣ်ကျိၣ်စ့နီၤ 3 billion ညါနီၤ, 3 billion ညါနီၤ, အဝဲန့ၣ်သၢကဘီညါတဝဲနီၤ, လၢ အတဆါထီၣ်ဝဲဒၣ်နီၤ ပှၤကမျၢၢ်ဒီး အကရၢကရိထီၣ်ဝဲဒၣ်တၢ်နီၤ, ဒ်သိးလၢပှၤက protest ထီဒါဝဲဒၣ်တၢ်တဝဲနီၤ. အဃိန့ၣ် နဆိကမိၣ်စၢ်ဝဲစ့တစှၤဘၣ်နီၤ, တၢ်ကရၢကရိသ့ၣ်တဖၣ်န့ၣ်လၢ အဆီၣ်ထွဲဝဲဒၣ်နီၤ protest သ့ၣ်တဖၣ်အံၤ နာ်က့ကိးညါလၢ protest တခါအံၤဒ်န့ၣ် တၢ်တၢထီၣ်တၢလီၤတအိၣ်ဘၣ်မ့ၢ်နီၤ, တၢ်တၢထီၣ်တၢလီၤမ့ၢ်အိၣ် တၢ်မၤဟးဂူာ်ဟးဂီၤကန့ၣ်မ့ၢ်အီၤဒ်န့ၣ် ယဲတဆီၣ်ထွဲဘၣ်မ့ၢ်နီၤ. အဃိန့ၣ် တၢ်ကရၢကရိဒ်သိးအကိးဝဲဒၣ်မံၤလၢ Singham နီၤ, ဘျီဒ်န့ၣ် တၢ်ကရၢကရိလၢ အကဲဒၣ် People Forums in New York, ဘျီဒ်န့ၣ် Party for Socialism Liberation နီၤ, Answer Coalition နီၤ, Code Pink နီၤ, Jody Evans နီၤ, တၢ်ကရၢကရိသ့ၣ်တဖၣ်အံၤန့ၣ် အဝဲသ့ၣ်အိၣ်ဒီးကျိၣ်စ့သ့ၣ်တဖၣ်နီၤ, ဒီးအဝဲသ့ၣ်ထုးထီၣ်ဝဲဒၣ် sign သ့ၣ်မ့ၢ်ဂ့ၤ, ဟ့ၣ်လီၤဝဲဒၣ်စ့သ့ၣ်မ့ၢ်ဂ့ၤနီၤ, ဒီးဒ်သိးပှၤလၢအ sign တၢ်သ့ၣ်တဖၣ်န့ၣ် အန့ၢ်စ့နီၤ လၢအ protest ဝဲဒၣ်အဃိန့ၣ် အဝဲသ့ၣ်သူဝဲဒၣ်စ့ဖးအါညါနီၤ, လၢတၢ်ထီဒါဝဲဒၣ် Donald Trump အဂီၢ်နီၤ. အဃိန့ၣ် တၢ်န့ၣ်တၢ်ကူၣ်ဒ်လဲၣ်သ့ၣ်ညါဘၣ်နီၤ, Democrat ထီဒါ Donald Trump သပှၢ်တၢၢ်လီၤနီၤ. ယမိၣ်သးထံၣ်လၢ Donald Trump မ့ၢ်စံၣ်လီၤခဲကနံၣ်န့ၣ်နီၤ, အဝဲန့ၣ် မတၤကထီၣ်ဂီၤကီၢ်ခိၣ်လဲၣ်မ့ၢ်နီၤ, မတၤကထီၣ်ဂီၤကီၢ်ခိၣ်လဲၣ်. တၢ်ဃုထၢခဲကတဘျီဒ်ကလီၤစဲဝံၤစါဖးဒိၣ်ညါ, ပဂဲၤကဒံကဒါန့ၣ် ခဲအံၤန့ၣ် နုာ်လီၤဝဲဒၣ်လၢ ခံနံၣ်တနံၣ်လံနီၤ, Donald Trump ထီၣ်ဝဲဒၣ်ခံဝီတဝီဝဲအံၤန့ၣ် နုာ်လီၤဝဲဒၣ်လၢခံနံၣ်တနံၣ်လံနီၤ. ဒီးတနံၣ်ညါအံၤန့ၣ် တၢ်ကမၤဝဲဒၣ် midterm နီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်ပာ်သူၣ်ပာ်သးနီၤ. တၢ်မ့ၢ်မၤဝဲဒၣ် midterm န့ၣ်နီၤ တၢ်ဃုထၢထီၣ်ဝဲဒၣ်ဒ်သိး ဘျီၣ်ဒိၣ်ခိၣ်နၢ်မ့ၢ် ခၢၣ်စးမ့ၢ်ဂ့ၤ ဒီးလီၢ်ကဝီၤခိၣ်နၢ်လၢအရ့ဒိၣ်သ့ၣ်တဖၣ်မ့ၢ်နီၤ. အဃိန့ၣ် တမ့ၢ်ထဲလၢပှၤလၢအဆီၣ်ထွဲ Donald Trump ဘၣ်နီၤ. ယတဲဒၣ်ကိးဂၤဒဲးလီၤနီၤ. ပှၤလၢအတဆီၣ်ထွဲသ့ၣ်တဖၣ်မ့ၢ်ဂ့ၤနီၤ, ပှၤလၢအကဲ Democrat သ့ၣ်တဖၣ်မ့ၢ်ဂ့ၤ သုတၢ်ခွဲးတၢ်ယာ်လီၤနီၤ. သုမ့ၢ်အဲၣ်ဒိးဃုထၢထီၣ်ဝဲဒၣ်ခိၣ်နၢ်လၢသုကးန့ၣ် သုကဘၣ်လဲၤဟ့ၣ်ဝဲဒၣ်တၢ်ဖး okay. အဃိန့ၣ် ဆ့ကၤတဘ့ၣ်ဒီး လီၤလူၢ်လီၤလဲၣ်ကၢ်လဲၣ်နီၤ, ယကကၤဒ်သိး Muslim ဆ့ကၤထံၣ်နီၤ. အဝဲန့ၣ် သုမ့ၢ်အဲၣ်ဒိးသးလီဝဲဒၣ်နီၤ party လၢသုဆီၣ်ထွဲတဖုနီၤ ကန့ၢ်ဘၣ်တၢ်ဖးအါကနၢၤတၢ်န့ၣ်နီၤ သုကဘၣ်ဟ့ၣ်ဝဲဒၣ်တၢ်ဖး okay. အဃိန့ၣ် ဃုသ့ၣ်ညါပာ်စၢၤ သုလီၢ်ကဝီၤန့ၣ်နီၤ သုမ့ၢ်ကဲ Democrat ဒီး Democrat အခိၣ်နၢ်ဖဲလဲၣ်တဂၤဒိဃုထၢအသးလဲၣ်နီၤ, အဝဲအ policy န့ၣ်မ့ၢ်တၢ်ဒ်လဲၣ်နီၤ ဒီးနကလဲၤ vote ဝဲဒၣ်အီၤ. သုမ့ၢ်အဝဲန့ၣ်မ့ၢ်ပှၤလၢအဆီၣ်ထွဲဒၣ် Republican နီၤ လၢ Donald Trump အိၣ်တပၤဒီး okay, Republican တပၤမတၤဒိဃုထၢအသးလဲၣ် ဃုသ့ၣ်ညါဝဲဒၣ်နီၤ ဒီးသုလဲၤဟ့ၣ်ဝဲဒၣ်တၢ်ဖးမ့ၢ်ဧါ. တၢ်ခဲလၢာ်ခဲဆ့န့ၣ်နီၤ တၢ်ဖးလီၤမ့ၢ်ဧါနီၤ. အဃိန့ၣ် တဘၣ်ဆိကမိၣ်လၢအဝဲန့ၣ် ယတခဲဘၣ်ဒ်န့ၣ်တဂ့ၤနီၤ, တၢ်ဖး နတၢ်ဖး နဆွံမဲန့ၣ်မ့ၢ်တၢ်ရ့ဒိၣ်မးနီၤ မ့ၢ်ဧါ. အဃိန့ၣ် ပှၤဆွံမဲအါလၢ Donald Trump ဒီး Donald Trump ကဲထီၣ်ကီၢ်ခိၣ်နီၤ, ပကွၢ်မုာ်ဂ့ၤတမုာ်ဂ့ၤသ့ၣ်န့ၣ် ပပာ်တူၢ်လိာ်လီၤမ့ၢ်ဧါ. ကဲလၢအပူၤကွံာ်န့ၣ် ပှၤဆွံမဲအါလၢ Joe Biden ဒီး အဝဲကဲထီၣ်ကီၢ်ခိၣ်ဒီး ပကွၢ်မုာ်ဂ့ၤတမုာ်ဂ့ၤ ပတူၢ်လိာ်လီၤမ့ၢ်ဧါနီၤ. ပှၤအိၣ်တနီၤလၢအသူၣ်ဟ့သးဟ့တုၤဒၣ်လဲာ်လၢ အကွၢ်ပှၤ protest အကွၢ်ပှၤဆီၣ်ထွဲ ခိၣ်နၢ်လၢယဂၤတမုာ်ဘၣ် လၢန့ၣ်ဂၤတမုာ်ခါန့ၣ် ယတယာ်တဘၣ်ဘၣ်နီၤ. ယၤဒ်အစှၤကတၢၢ်ဒ်တၢ်သးဟ့စၢ်န့ၣ် တအိၣ်လၢယသးပူၤဘၣ်နီၤ. ကွၢ်လၢပှၤကဆီၣ်ထွဲခိၣ်နၢ်ဖဲလဲၣ်ဂၤန့ၣ် it's okay မ့ၢ်ဧါနီၤ. အဃိန့ၣ် အဝဲန့ၣ်မ့ၢ်ဝဲဒၣ်မဟါကတနံၤမ့ၢ်နီၤ, တၢ်မၤသးလၢကီၢ်အမဲရကၤပူၤနီၤ. နဟဲအိၣ်လၢအမဲရကၤဝဲအံၤန့ၣ် နကထံၣ်ဘၣ်ဝဲဒၣ် protest သ့ၣ်တဖၣ်အါမးနီၤ. ယထံၣ်အါတက့ၢ် protest န့ၣ် ကဲထီၣ်လၢ Democrat တပၤနီၤ, ပှၤသ့ၣ်တဖၣ်န့ၣ် protest ဆူၣ် protest မုာ် protest ကၢနီၤ. နကွၢ်စၢ်လၢညါ George Floyd မ့ၢ်နီၤ, လၢအဝဲန့ၣ် သူဖံခွါတဂၤလၢ အသံဝဲဒၣ်လၢ Minneapolis မ့ၢ်နီၤ, protest ဒ်လီၤပျံၤညါနီၤ, တၢ်မၤဟးဂူာ်ဟးဂီၤညါတၢ်နီၤ, Minneapolis လီၤပှီၢ်ဃာ်သံမ့ၢ် အိၣ်တ့ၢ်မတုၤလၢခဲအံၤနီၤ မ့ၢ်ဧါ. ကဲ တချုးသုမံဒံးဘၣ်န့ၣ် ဒီပုၢ်ဝဲၢ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုဝဲဒၣ်လၢတၢ်အိၣ်ဆူၣ်အိၣ်ချ့အဂ့ၢ်တစဲး okay နီၤ. အဃိန့ၣ် ကတီၢ်ဝဲဒၣ်သုတၢ်အိၣ်ဆူၣ်အိၣ်ချ့နီၤ, တၢ်လၢပခိၣ်နူာ်နီၤ, ပမိၢ်ပှၢ်ဒီးပသးဒၣ်ဝဲနီၤ, မ့ၢ်ဧါနီၤ. ပှၤကညီတဂၤန့ၣ် ပအိၣ်ဝဲဒၣ်သၢခါနီၤ, ပခိၣ်နူာ်နီၤ, ခိၣ်နူာ်ဒ်သိး mind မ့ၢ်နီၤ, မိၢ်ပှၢ်နီၤ physical နီၤ, ပမိၢ်ပှၢ်မ့ၢ်ဝံၤန့ၣ် spirit နီၤ, ပနီၢ်သးနီၤ. ပှၤကိးဂၤဒဲးအိၣ်ဒီးနီၢ်သးလီၤ. တမ့ၢ်ထဲပှၤကဲဝဲဒၣ် ပှၤခရံာ်ဖိမးအိၣ်ဒီးနီၢ်သးဘၣ်နီၤ, တၢ်လၢနီၢ်သးန့ၣ် အိၣ်ဒီးပှၤကညီကိးဂၤဒဲးလီၤနီၤ. အဃိန့ၣ်နီၤ နကဘၣ်ကတီၢ်ဝဲဒၣ်နီၤ, နတၢ်အိၣ်ဆူၣ်အိၣ်ချ့ဒၣ်ဝဲနီၤ, နကတီၢ်ဝဲဒၣ်ဒ်လဲၣ်နီၤ. အဝဲန့ၣ် မၤဘၣ်ထွဲသးဒီးပှၤတဝၢဒၣ်ဝဲနီၤ. ပှၤကညီတနီၤနီၤန့ၣ် ပဟဲအိၣ်ဖဲအံၤန့ၣ် ပမၤဘၣ်ထွဲသးဒီးပှၤတဝၢတမုာ်ဘၣ်, ဘၣ်မနုၤပတဲ ပှၤကညီန့ၣ် အဘှံးဘှီးသံမ့ၢ်ဧါနီၤ. ယၤနာ်က့သ့ၣ် ယတဲကၢ်န့ၣ်တဘျီတဘျီက့မ့ၢ်နီၤ. မ့ၢ်အဃိန့ၣ် တနီၤန့ၣ် မိၣ်သးပှ့ၤဟံၣ်လၢအအိၣ်ယံၤဒီးပှၤတဝၢပှၤကညီနီၤ, မိၣ်သးဟးအိၣ်လၢပှၤဆူးပှၤကျါနီၤ. မ့တမ့ၢ်က့ နာ်က့နမ့ၢ်ဆိကမိၣ်လၢအယံၤန့ၣ်နီၤ ဒီပုၢ်ဝဲၢ် ဂ့ၤဝဲဒၣ်လၢပအိၣ်လၢပကစၢ်ပတဝၢတဝဲနီၤ, ဒီးပဆီၣ်ထွဲလိာ်သးနီၤ. ဘၣ်မနုၤဃိလဲၣ် ပမ့ၢ်အိၣ်လီၤမုၢ်လီၤဖးကၢ်န့ၣ်အီၤဒ်န့ၣ်နီၤ ပတၢ်ဆဲးတၢ်လၤနာ်က့သ့ၣ်န့ၣ် အဝဲန့ၣ်ကလီၤမၢ်မ့ၢ်ဧါ, ဒီးနဟးအိၣ်လီၤဖးလၢပှၤကဆူးကျါန့ၣ် နတၢ်ဆဲးတၢ်လၤဒၣ်ဝဲန့ၣ်နီၤ ပှၤတၢ်ဆဲးတၢ်လၤကဒိၣ်စိလီၤကဒိၣ်ဘၢလီၤမ့ၢ်ဧါ. အဒိဒ်သိးနကွၢ်ဝဲဒၣ် Minnesota ဝဲအံၤနီၤ နကထံၣ်ဝဲဒၣ် Hmong သ့ၣ်နီၤ, Hmong သ့ၣ်တဖၣ်အိၣ်အါမ့ၢ်ဧါ. အဃိသတးန့ၣ် အဝဲသ့ၣ်အိၣ်သကိးအိၣ်တပူၤဃီ အိၣ်ဒီး business နီၤ, ဆီၣ်ထွဲလိာ်သး မၤစၢၤလိာ်သး အိၣ်ဒီး Hmong ကၠိမနုၤမတၤသ့ၣ်ကၢ်န့ၣ်မ့ၢ်ဧါနီၤ. အဃိန့ၣ် ပဝဲပှၤကညီသ့ၣ်တဖၣ်စ့ၢ်ကီးန့ၣ်နီၤ ပဘၣ်ဃုက့နီၤ လၢပှၤတဝၢပူၤသ့ၣ်မ့ၢ်ဂ့ၤနီၤ အဝဲန့ၣ် ပကဘၣ်ပာ်ဖျါထီၣ်ဝဲဒၣ်တၢ်ဃူတၢ်ဖိးမ့ၢ်နီၤ. အဃိန့ၣ် မ့ၢ်စ့ၢ်ကီးဒၣ်တၢ်အိၣ်ဆူၣ်အိၣ်ချ့တမံၤလၢနကမၤဘၣ်ထွဲသးဒီးနပှၤတဝၢမ့ၢ်နီၤ. ဒီးခံမံၤတမံၤန့ၣ်နီၤ အဝဲန့ၣ် မၤစၢၤပှၤအဂၤနီၤ, မၤစၢၤပှၤအဂၤဒီး ယဆိကမိၣ်အါတက့ၢ်ပှၤကညီဖိဒီး ပမၤစၢၤလိာ်သးန့ၣ်လၢ ကၠိဘါယွၤသရိာ်မ့တမ့ၢ်လၢဖၠၣ်သ့ၣ်မ့ၢ်ဂ့ၤနီၤ, အဝဲန့ၣ် ဘူၣ်ထီၣ်ဘါယွၤ လဲၤဘါသကိးယွၤမ့ၢ်ဧါနီၤ, ပရ့လိာ်သးလၢကျဲဒ်န့ၣ်သ့ၣ်တဖၣ်မ့ၢ်နီၤ, တိစၢၤမၤစၢၤလိာ်သးနီၤ, practice gratitude နီၤ, ပတၢ်အိၣ်မူပူၤန့ၣ်နီၤ ထီဘိန့ၣ် ပကဘၣ်မ့ၢ်ပှၤလၢဂံၢ်ထီၣ်ဝဲဒၣ်တၢ်ဆိၣ်ဂ့ၤနီၤ. အဃိန့ၣ် တၢ်ဆိၣ်ဂ့ၤန့ၣ် အဘၣ်ပှၤကိးဂၤဒဲးလီၤ. တမ့ၢ်ထဲဝဲဒၣ်လၢ အပှၤကဲခရံာ်ဖိမးန့ၣ် ပှၤတဲဂံၢ်ထီၣ်တၢ်ဆိၣ်ဂ့ၤနီၤ. ဒ်သိးအဝဲန့ၣ် နကဲလၢတၢ်ဘူၣ်တၢ်ဘါဃၣ်ဃၢၤနာ်က့သ့ၣ်န့ၣ်နီၤ တၢ်အဂ့ၤလၢအဘၣ်နၤန့ၣ် အကဲဒၣ်တၢ်ဆိၣ်ဂ့ၤလီၤမ့ၢ်ဧါနီၤ. အဃိန့ၣ် နကဘၣ်မၤလိသးလၢဂံၢ်ထီၣ်တၢ်ဆိၣ်ဂ့ၤနီၤ. မ့ၢ်ပၢၢ်ထီၣ်လၢဂီၤခီန့ၣ်နီၤ ဂံၢ်ထီၣ်ဝဲဒၣ်နတၢ်ဆိၣ်ဂ့ၤတဖၣ်နီၤ. နမ့ၢ်ပၢၢ်ထီၣ်လၢဂီၤခီ နမ့ၢ်သးဖှံန့ၣ်ယါ ဒီတနံၤညါန့ၣ်နီၤ နမုၢ်နံၤန့ၣ်မ့ၢ်နီၤ တၢ်ကီတၢ်ခဲမ့ၢ်အိၣ်ဒၣ်လဲာ်န့ၣ် နသးဖှံန့ၢ်ဒံး နကွၢ်ဆၢၣ်မဲာ်အီၤန့ၢ်ဒံးမ့ၢ်နီၤ. ဘျီဒ်န့ၣ်နီၤ do the thing you love နီၤ, မၤတၢ်လၢနအဲၣ်နီၤ. အဒိဒ်သိး သူတၢ်ဆၢကတီၢ်ဒီးနဖိဧါနီၤ, ဟးလိာ်ကွဲဧါ, မ့တမ့ၢ်ပှၤညီန့ၣ် လဲၤတခွဲညၣ်, ပှၤတခွဲညၣ်အ season ဟဲထီၣ်လံနီၤ, ပှၤတယံာ်ဘၣ်ဒ်ခဲကဒ်နကထံၣ်လီၤနီၤ, လၢ Facebook ပူၤဒ်ပှၤကညီလဲၤတခွဲညၣ်လီၤနီၤ, ပာ်လီၤပျါထီၣ်အညၣ်နီၤ, လဲၤတခွဲညၣ် video မ့ၢ်ဂ့ၤ လဲၤတခွဲညၣ်န့ၣ် လဲၤဟးဘျၢအီၤညၣ်နီၤ, တၢ်သ့ၣ်တဖၣ်န့ၣ် အပျီၣ်ဒိၣ်မးနီၤ, ပဟဲအိၣ်ဖဲန့ၣ်နီၤ, အဃိသတးန့ၣ် အဝဲန့ၣ်မၤဝဲဒၣ်တၢ်လၢအမုာ်နသးနီၤ. ယသ့ၣ်ညါပှၤညီတဂၤခံဂၤနီၤ, ပှၤ နမ့ၢ်တဲဟးလိာ်ကွဲဟးတမုာ်ဘၣ်တဲဒၣ်, မ့ၢ်ဘၣ်လဲၤတခွဲညၣ်ဒ်လဲၤမုာ်လီၤတဲဝဲဒၣ်နီၤ, မ့ၢ်ဘၣ်ဟးလၢအဃၣ်ဃၢၤဒ်ဟးတမုာ်ဘၣ်နီၤ. Okay ကတဲဘၣ်စၢၤသုပှဲၤန့ၣ် ခဲမုၢ်ဆ့ၣ်အံၤ ကတဲပျးသုလၢတၢ်ကတဲာ်ကတီၤမိၢ်ပှၢ်နီၤ, အဃိသတးန့ၣ် ကဲ တၢ်ခံယံာ်လံအဃိသတးန့ၣ် က့ၤမံက့ၤတ့ဖိ okay, ယတဲပျးသုဝံၤလံမ့ၢ်ဧါနီၤ, ပဘၣ်တ့ဖိမ့ၢ်အါမးန့ၣ် ပပှၤတဝၢကအါထီၣ်ဘၣ်မနုၤဃိလဲၣ်ခဲအံၤန့ၣ် ပှၤတကိးအါထီၣ်ပှၤလၢဒဲကဝီၤပူၤလၢၤဘၣ်အဃိသတးန့ၣ် ပမ့ၢ်အဲၣ်ဒိးလၢပပှၤကညီတဝၢအါထီၣ်န့ၣ်နီၤ ပကဘၣ်တ့ဖိအါအါလီၤ okay, ဒ်သိး Somali သ့ၣ်န့ၣ် အဒံၣ်အဖိအါမ့ၢ်ဧါ, အဒံၣ်အဖိအါအဃိန့ၣ် အပှၤတဝၢအါမးအဃိန့ၣ် သုဝဲသ့ၣ်တဖၣ်စ့ၢ်ကီးန့ၣ်နီၤ တဘၣ်မၤဖိခံဂၤသၢဂၤတဂ့ၤနၢ်ဟူဧါ, မၤဖိန့ၣ်အစှၤကတၢၢ်န့ၣ် ယဲၢ်ဂၤ ဃုဂၤ နွံဂၤ ဃိးဂၤနီၤ, ပှၤလၢအမၤန့ၢ်မၤကဲမၤတုၤလၢ 12 ဂၤ 13 ဂၤနၢ်ဟူဧါ. မ့ၢ်ယၤဒ်ယမၤခံဂၤလီၤနၢ်ဟူဧါ, မ့ၢ်သုဝဲသ့ၣ်ဒ်မၤမ့ၢ်ဧါ okay, တခွဲမုာ်ဘၣ်ဆၣ် တမ့ၢ်လၢ ကီၢ်ထဲန့ၣ်ဘၣ်, ဝါသနာ တမ့ၢ်လၢန့ၢ်ဘၣ်ထဲန့ၣ်ဘၣ် ကဲလၢဝါသနာန့ၣ်, ဝါသနာမ့ၢ်နီၤ, အဃိသတးန့ၣ် မၤတၢ်လၢအမုာ်ဒီးနၤစံးတၢ်န့ၣ်နီၤ, မၤတၢ်လၢနဝါသနာအိၣ်မ့ၢ်ဧါနီၤ, ယၤဒ်န့ၣ် ယဝါသနာအိၣ်မနုၤလဲၣ်, ယဝါသနာအိၣ်လၢလဲၤ shopping နီၤ, ပှၤဝါသနာတခါအံၤတဂ့ၤဘၣ်နီၤ, က့ဟးဒီးလဲလဲလီၤအဃိန့ၣ်, နဝါသနာမ့မ့ၢ်လၢ shopping န့ၣ်နီၤ, မၤလီၤမၢ်ကွံာ်ဝါသနာတခါန့ၣ် okay. ကဲနၤလၢအံၤကိးဂၤဒဲးလီၤနီၤ, ပထံၣ်လိာ်သးခဲမုၢ်ဆ့ၣ်နီၤ, ဒီး တသ့ဖဲအသ့န့ၣ် ယကျဲးစၢးမၤ live မ့ၢ်နီၤ, ခဲအံၤန့ၣ် တၢ်မၤဖးအါညါနာ်က့သ့ၣ် ယဆိကမိၣ် လါအ့ဖြ့ၣ်အပူၤဒီး ယကမၤဂ့ၤထီၣ်ဒီး တနံၤဒီး ယပာ်ထီၣ်န့ၢ်သု မ့ၢ်န့ၢ်အီၤတၢ်ကစီၣ်တခါနီၤ, တၢ်လီၤပျံၤတခါ, တၢ်အဲၣ်ဂ့ၢ်တခါမ့ၢ်ဧါနီၤ, သုအဲၣ်ဒိးဒိကနၣ်တၢ်လီၤပျံၤသ့ၣ်အိၣ်မ့ၢ်နီၤ, အဃိန့ၣ် ဝံသးစူၤဘၣ်ယၤခဲအံၤဒ်န့ၣ် ပကဒိကနၣ်ဘၣ်စၢၤလီၤ ထံဒိၣ်ကီၢ်လဲၢ်တၢ်ကစီၣ်ဒ်သိး ပဒိးနုာ်ဒိးနးလၢတၢ်လၢမၤသးပဃၢၤဝီဝါသ့ၣ်တဖၣ်ကသ့အဂီၢ်မ့ၢ်နီၤ, စးဒီး မ့ၢ်ထီၣ်လၢလါအ့ဖြ့ၣ်ပူၤဒီးနီၤ ယကကျဲးစၢးပာ်ချုးပာ်ဒါသးနီၤ, ဘျီဒ်န့ၣ် ယက ဟ့ၣ်အါထီၣ်ဝဲဒၣ်သုတၢ်ဆၢကတီၢ်နီၤ, ဒီးယကပာ်အါထီၣ်န့ၢ်ဝဲဒၣ်သုတၢ်လၢသုဒိကနၣ်မုာ်သ့ၣ်တဖၣ်မ့ၢ်ဧါ, အဃိန့ၣ် စံးဘျုးသုလၢ သုအဲၣ်ဘၣ်ယၤနီၤ, အဝဲန့ၣ် ယကလုၢ်သီၣ်မ့တမုာ်နာ်က့သ့ၣ် သုဒိကနၣ်ဂီၤစ့ၢ်နီၤ, အဃိန့ၣ် တၢ်ဘျုးကိးဂၤဒဲးလီၤ, ယစံးဘျုးဘၣ်သုကိးဒံးနီၢ်ဂၤဒဲးလီၤ, okay, နၤလၢအံၤကိးဂၤဒဲးနီၤ, ယွၤဆိၣ်ဂ့ၤကိးဂၤဒဲး, ဟ့ၣ်ယၤ thumbs up, ကွဲးလီၤ comment, subscribe လၢ The Karen Post YouTube channel, follow စ့ၢ်ကီးဒၣ် Facebook page န့ၣ်တက့ၢ်နီၤ, bye bye. Okay, okay. Bye bye, everybody. Good night.